Hello သမူသကိး, ပူၤကွံာ်လၢနံၣ် 2019 ပကိးဝဲဒၣ်လၢတၢ်ဆါဃၢ်တခါလၢအိၣ်ဝဲဒၣ် ကဲထီၣ်သးလၢဟီၣ်ခိၣ်ချၢဒီတဖျၢၣ် သုမ့ၢ်သ့ၣ်နီၣ်က့ၤလၢပကိးဝဲဒၣ် coronavirus COVID-19 နီၤ. ဖဲဖဲန့ၣ် စးထီၣ်သးဒီး မ့ၢ်ဟဲကဲထီၣ်သးဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ဒီး အခီၣ်ထံးပှၤတဲကဲထီၣ်သးလၢဘျါ ကဲထီၣ်သးလၢတရူးကီၢ်ဒီး ပှၤတဲဝဲဒၣ်လၢတရူးအတၢ်ကမၣ်ယါ တရူးအ lab ခီ အသ့ၣ်ညါဘၣ်နီၤ. ဒီးခဲခဲအံၤန့ၣ် အဝဲတၢ်ဆါကဟဲပၢၢ်ထီၣ်ဒီးအသီတခါ ကဟဲတမ့ၢ်ဘၣ်ပၢၢ်ထီၣ်လံနီၤ, spread အသးလံ သမူသကိးသ့ၣ်, spread အသးလံနီၤ. အဃိန့ၣ်န့ၣ် Bill Gates တဲဝဲဒၣ်နီၤ, ပှၤသထ့ဖးဒိၣ်လၢ Bill Gates န့ၣ် ပှၤတရၢအံၤန့ၣ် အသ့ၣ်ညါတၢ်ဂ့ၤမးနီၤ. တၢ်ဆါကဟဲအခါသ့ၣ်ညါနီၤ, တၢ်ဆါကဲထီၣ်သး အဝဲသ့ၣ်တ့ထီၣ်မနုၤတ့ထီၣ်မတၤ vaccine ဆါအီၣ်ဝဲ, အဝဲအံၤလၢ ဟီၣ်ခိၣ်ချၢတၢ်မၤအသး ဒီးခဲခဲအဝဲ လၢအပူၤကွံာ် COVID-19 ကဲထီၣ်သး 2019 တနံၣ်တနံၣ်နံၣ်နံၣ်နီၤ, ဒီးအဝဲတဲပလီၢ်ဝဲဒၣ်လၢ ကဲ 2019 COVID-19 န့ၣ် ဝံၤအလီၢ်ခံန့ၣ် မ့ၢ်ဝံၤအလီၢ်ခံန့ၣ် တၢ်ဆါအဃၢ်အသီကဟဲဒီးတခါ လၢကအၢန့ၢ်ဒံး ကနးန့ၢ်ဒံးဝဲဒၣ် COVID-19 န့ၣ်လီၤ. ဒီး COVID-19 ဆၢကတီၢ်န့ၣ်ဟီဒုးဖးနးလံ ဒ်သိးပမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ သံဖးအါညါ ဒီးသံဒ်လဲၣ် သံလၢပှၤညါပှၢ်မ့ၢ်မနုၤအမတၤနီၤ, အါတက့ၢ်ပှၤဘၣ်ဘၣ်ဂၤစဲးဂၤစဲး COVID-19 န့ၣ် တၢ်ကဘုၣ်တၢ်ညၣ်ဂိၢ်, သနာ်က့ဒုး ဒ်သိးဝဲပပတီၢ်ဒုး ပတသံဒံးဘၣ် နာ်က့လၢအသံတဒူၣ်န့ၣ်သံလီၤ နာ်က့ဖးနးညါနီၤ, shutdown နီၤ lockdown ဆၢကတီၢ်ဖဲန့ၣ်အခါန့ၣ်နီၤ, လဲၤတသ့က့ၤတသ့တၢ်ခဲလၢာ်န့ၣ် နးဒိၣ်မး. သနာ်က့ Bill Gates ဝဲဒၣ်လၢ အဝဲအံၤဟဲလံနီၤ တၢ်ဆါဃၢ်ဟဲဒီးအသီတခါလံန့ၣ် ပကတဲလိာ်သးနီၤ လၢအဝဲဒၣ် video ခံဘိတဘိအိၣ်ခိးကွၢ် အကဲထီၣ်သးလၢတၢ်လီၢ်ဖဲလဲၣ် ကဲထီၣ်သးဒ်လဲၣ် ဒီးခဲခဲ spread အသးလၢကီၢ် 12 ဘ့ၣ်လံနီၤ. တၢ်မ့ၢ်အံၤ အဝဲမ့ၢ် spread အသးလီၤန့ၣ် လၢပှၤတဂၤအဃိလီၤ. လဲၤထီၣ်ဘၣ် လဲၤတူၢ်ဘၣ် လဲၤ travel မ့ၢ်တၢ်န့ၣ်ကဲထီၣ်သးလၢပှၤကညီလၢဟး travel သ့ၣ်တဖၣ်န့ၣ်ဒီး တၢ်ဆါဃၢ်အိၣ်လၢအလိၤတသ့ၣ်ညါဘၣ် ဘၣ်သ့ၣ်သ့ၣ်ညါလဲၤဘျီန့ၣ် ဘၣ်ဒီးဂၤစဲးဂၤစဲးဂၤစဲးလီၤန့ၣ် အဝဲ ဒ်သိး COVID-19 စးထီၣ်သးအပိၢ်စၢ်ကဲန့ၣ်မ့ၢ်လီၤ. အဃိသတးန့ၣ်နီၤ hantavirus နီၤ လၢအဟဲဝဲဒၣ်အံၤန့ၣ် အၢန့ၢ်ဒံးဝဲဒၣ် COVID-19 န့ၣ် အစး 40 ဒ်အံၤ တဲဝဲဒၣ်လၢ COVID-19 န့ၣ် ဖးအၢလံနီၤ, ဘၣ်ဆၣ်သနာ်က့ အိၣ်ဝဲဒၣ်အမျးကယၤဒီး 10 မးတတုၤဘၣ်လၢအတၢ်အၢတမ့ၢ်နီၤ. သနာ်က့လၢ hantavirus န့ၣ် အၢဒိၣ်မးအမျးကယၤ 30 ဆူ 40 လံန့ၣ်န့ၣ် ခီပညီန့ၣ် နထိၣ်သတြီၤဝဲဒၣ်လၢအဝဲဒၣ် COVID-19 တဘၣ်ဘၣ် နးန့ၢ်ဝဲဒၣ် COVID-19 ဒ်န့ၣ်လီၤ. အဝဲအံၤ ပကတိၢ်ကီၢ်လိာ်သးလၢ video ခံဘိတဘိနီၤ ပကတဲဘၣ်ဃးလၢ hantavirus ခဲခဲလီၤပျံၤဒိၣ်မးသမူသကိးသ့ၣ်နီၤ. အဝဲအံၤပှၤကူၣ်ဘၣ်ပှၤသထ့သကွဲးတဲပာ်စၢၤဝဲဒၣ်လၢကဟဲ ဖဲလၢ 2019 COVID-19 ကဲထီၣ်သးဝံၤလီၢ်ခံန့ၣ် တၢ်ဆါကဟဲဒီးအသီတခါ ဒီးကအၢန့ၢ်ဝဲဒၣ် coronavirus န့ၣ် စးထီၣ်ဟဲဝဲဒၣ်လံန့ၣ်လီၤ. ထံၣ်လိာ်သးနီၤ. Hello သမူသကိးနီၤ ခဲပကဟဲက့ၤဆဲးတဲလိာ်သးဘၣ်ဃးဒီး hantavirus န့ၣ်လီၤ. ကွဲးဝဲဒၣ်ဖဲန့ၣ် deadly virus from the rodents နီၤ spread by infect mice and rat မ့ၢ်နီၤ. တၢ်ဆါဃၢ်တကလုာ်ဒ်သိးယတဲမ့ၢ်ကအုဘၣ်ဃးဝဲဒၣ်လၢ coronavirus ဝံၤလီၢ်ခံန့ၣ်ဒီး အဝဲတၢ်ဆါကဟဲထီၣ်ဒီးအသီတခါလၢကအၢန့ၢ်ဒံးဝဲဒၣ် corona န့ၣ်လီၤ. ဘၣ်မနုၤဃိလဲၣ် တၢ်တခါအံၤဒ်န့ၣ် တဲဝဲဒၣ်ဟဲခီဖျိသးလၢ virus တခါအံၤန့ၣ် ဟဲကဲထီၣ်သးလၢ rodents မ့ၢ်နီၤ. Rodents န့ၣ် မ့ၢ်ဝဲဒၣ်ဆၣ်ဖိကီၢ်လၢပကိးဒၣ်မၢမၢနီၤ လၢအဝဲပိၢ်စၢ်ဒ်သိးလၢယုၢ်သ့ၣ်မ့ၢ်နီၤ. မ့ၢ်ယုၢ်ဖိဧါ ယုၢ်ဒိၣ်ဧါ ယုၢ်လၢပှၢ်ပူၤဧါ ယုၢ်လၢဟံၣ်ဒုးသ့ၣ်ညါဘၣ်. တဲဝဲဒၣ်ဟဲကဲထီၣ်သးလၢယုၢ်န့ၣ်လီၤ. ဒီးပမ့ၢ်သ့ၣ်နီၣ်က့ၤလၢ corona ဆၢကတီၢ်န့ၣ်ဟီဒ်န့ၣ် ပှၤတဲဝဲဒၣ်လၢမ့ၢ်ကဲထီၣ်သးလၢဘျါ ဘျါဟီ မ့ၢ်ကဲထီၣ်သးလၢ အဝဲပှၤစဲအံဖိအလဲၤထူၣ်ဖျဲးဟီ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ. ဒီးဒ်လဲၣ်ဒ်လဲၣ်လၢတခါန့ၣ် ပတဲဝဲဒၣ်လၢ hantavirus ဟီဒ်န့ၣ် တမ့ၢ်ဝဲဒၣ်တၢ်ဆါလၢအသီစ့ၢ်ကီးဘၣ်. ဘၣ်တၢ်ထံၣ်န့ၢ်အီၤလၢ Hanta ဝ့ၢ်မ့ၢ်နီၤ, Hanta River လၢ South Korea လၢ 1970 လံလံ. သနာ်က့လၢလီၢ်ခံအီၤဒ်န့ၣ် အဝဲ disappear နီၤ, အဝဲလီၤမၢ်တဖျၢၣ်လၢဟဲက့ၤကဒါဝဲခဲခဲအံၤန့ၣ်လီၤ. ဒီးတၢ်လၢတၢ်ဆါန့ၣ် အဝဲအိၣ်ပာ်လၢညါလၢညါလံနီၤ, ဟဲက့ၤကဒါက့ၤတဘျီတဘျီဒီးခဲခဲန့ၣ် ဟဲက့ၤကဒါက့ၤ ဒီးကိးဝဲဒၣ်မံၤလၢ hantavirus န့ၣ် ဘၣ်မနုၤဃိလဲၣ် ခီဖျိသးပှၤထံၣ်န့ၢ်ဝဲဒၣ်လၢ Hanta River, Hanta ဝ့ၢ် လၢအကဲဝဲဒၣ် South Korea ကီၢ် ဖဲ 1970 န့ၣ်လီၤ. ဒီးဟဲက့ၤကဒါက့ၤလံ ဒီးလီၤပျံၤဒိၣ်န့ၢ်ဝဲဒၣ် coronavirus န့ၣ်န့ၣ်လီၤ. အဃိန့ၣ် အဝဲက အ sign သ့ၣ်တဖၣ်လၢနမ့ၢ်ဆိးက့ၤ စံးဒၣ်န့ၣ် နမ့ၢ်ဘၣ်ဝဲဒၣ်တၢ်ဆါအဃၢ်တခါ virus တခါန့ၣ် တၢ်ကမၢကမၤသးနၤလဲၣ်န့ၣ် တဲဝဲဒၣ်ကလီၤဂာ်ဒ်သိးလၢ corona ဆၢကတီၢ်လီၤ. Corona န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ်မ့ၢ်နီၤ ပှၤလၢအဘၣ်မ့ၢ်ဂ့ၤ တဘၣ် ပှၤလၢအဘၣ်တ့ၢ်သ့ၣ်တဖၣ်န့ၣ် သုကသ့ၣ်ညါဝဲဒၣ်လီၤ. ဘၣ်ဆၣ်န့ၣ် ဒိးသန့ၤသးလၢပှၤကညီတဂၤတဂၤဖီခိၣ်နီၤ အမ့ၢ်နးတရၢန့ၣ် အကဲဝဲဒၣ်ဒ်သိးလၢ တၢ်ညၣ်ခိၣ်ထီၣ်မ့ၢ်နီၤ fever ထီၣ် ဖဲဖဲန့ၣ် သနာ်က့ တနီၤတနီၤတနီၤဘၣ်. ဘၣ်ဆၣ်သနာ်က့ ဖဲနမ့ၢ်က့ၤကွၢ်ဖဲန့ၣ် hantavirus မ့ၢ်ဘၣ်ဘၣ်ဖုးနၤန့ၣ်နီၤ fever, muscle ache မ့ၢ်နီၤ တၢ်ညၣ်ခိၣ်ထီၣ်စ့ၢ်ကီး တၢ်ကိၢ်ထီၣ်နီၤ ဘျီန့ၣ် နဆူၣ်ဆါပျၢ်ဆါနီၤ ဘျီနကကူးစ့ၢ်ကီးနီၤ နကကူးစ့ၢ်ကီး ဘျီန့ၣ် နကသါတပှဲၤဘၣ် နကသါတဘျဲဘၣ် နကသါကကတၢၢ်ခဲခဲ နကလိၣ်ဘၣ်ဒီး oxygen လၢကမၤစၢၤနၤ ခီမ့ၢ်လၢဘၣ်ဒိဝဲဒၣ်ဒၣ်လၢနပသိၣ် အဒ်သိးလၢ corona ဘၣ်ဒိပသိၣ်ကဲန့ၣ် မ့ၢ်မီမီပိၢ်စၢ်ကဲန့ၣ် နက feel ဝဲဒၣ်နကသံချ့ချ့လီၤနီၤ ကဲန့ၣ်န့ၣ် ဒီးဒ်သိးပတဲန့ၣ်ဒီး မ့ၢ်ကဲန့ၣ်ဟီဒ်န့ၣ် တဝဲဒၣ် ဘၣ်ကူဘၣ်ဂာ်သ့ဝဲဒၣ်ကျဲဒ်လဲၣ်နီၤ how to spread မ့ၢ်နီၤ spread သ့ဝဲဒၣ်လၢကျဲသၢဘိလၢအတၢတဘိဒ်န့ၣ်နီၤ ယုၢ်ကဟဲကၠီးန့ၢ်နၤ ယုၢ်ကဟဲကၠီးန့ၢ်နၤ လၢတၢ်ဆါသ့ၣ်တဖၣ်အံၤ ဘၣ်မနုၤကအိၣ်လၢယုၢ်အလိၤဧါနီၤ အဃၣ်သ့ၣ်တဖၣ်ကအိၣ်လၢယုၢ်လိၤကဲ ယုၢ်တဒုန့ၣ်အလိၤမ့ၢ်အိၣ်န့ၣ် အဝဲ ယုၢ်ဒုန့ၣ် ကဟးဝ့ၤဝီၤတၢ်လီၢ်ဖျၢၣ်ဖျၢၣ်န့ၣ် အဝဲက drop ဖဲန့ၢ်နၤ တၢ်ဆါအဃၣ်ဃၣ်န့ၣ်မ့ၢ်နီၤ ကပာ်လီၤတဲာ်န့ၢ်နၤ အဃၣ်န့ၣ်ဒီးကဘၣ်ကူနၤ အဂၤတမံၤန့ၣ် အကဲထီၣ်သးလၢ dust မ့ၢ်နီၤ အဝဲဒၣ် contaminate dust ဒ်သိးလၢ တၢ်ဘၣ်အၢဘၣ်သီလၢအိၣ်ကဲဘူးအသးသ့ၣ်တဖၣ်န့ၣ်အကျါန့ၣ် အဝဲဒၣ်မ့ၢ်လဲၤပာ်လီၤန့ၢ်နၤ စံးဒၣ်န့ၣ် အဝဲဒၣ်ယုၢ်မ့ၢ်လဲၤယီၢ်ဘၣ်ခးဘၣ်မ့ၢ်ပာ်လီၤန့ၢ်နၤ တၢ်ဃၣ်န့ၣ်ဖဲန့ၣ်န့ၣ်နီၤ dust အိၣ်လၢနဟံၣ်ပူၤသ့ၣ်တဖၣ်တၢ်ဘၣ်အၢဘၣ်သီန့ၣ်နီၤ ကဘၣ်ကူနၤစ့ၢ်ကီးနီၤ ဒီးအဂၤတမံၤန့ၣ် ခီဖျိသးလၢနဆံၣ်ဆါသ့ၣ်တဖၣ်မ့ၢ်နီၤ တဝဲဒၣ် contact with the urine နီၤ and ဒ်သိးလၢပှၤကညီတဂၤတဂၤ ဆံၣ်ဆါဘၣ်တၢ်ဟးလီၢ်တဖျၢၣ်ဃီကဲန့ၣ် ဘၣ်လၢပမ့ၢ်တဲဝဲဒၣ်လၢ contact ပမ့ၢ်တဲဝဲဒၣ်လၢတၢ်ဆါလၢအဘၣ်ကူဘၣ်ဂာ်သ့ပှၤကညီဆူပှၤကညီန့ၣ် ကဲဝဲဒၣ်လၢပှၤကညီအတၢ်ထီၣ်ဘၣ်လိာ်သး ဖီၣ်ဘၣ်လိာ်သးစုလီၢ် ဖီၣ်ဘၣ်လိာ်သးလီၢ်သ့ၣ် တၢ်သ့ၣ်မနုၤသ့ၣ်မး အကဲထီၣ်သးအါတက့ၢ်ကဲန့ၣ်လီၤမ့ၢ်နီၤ လၢပှၤကညီဆူပှၤကညီ ဘျီတခီၣ်န့ၣ် နကူးဒီးအဝဲဖျိးဘၣ်နၤ အပိၢ်စၢ်လီၢ်ဂၤဒ်သိးလၢ corona လီၤ ဘၣ်ဆၣ်တလီၤဂာ်ခဲလၢာ်ဘၣ်ကဲန့ၣ်မ့ၢ်နီၤ အဃိန့ၣ်ဒီးအဝဲ transfer ဝဲဒၣ်လၢပှၤကညီဆူပှၤကညီသ့ အခဲပှၤတဂၤမ့ၢ်ဘၣ်လီၤန့ၣ်န့ၣ် အဝဲလဲၤဘၣ်နၤသ့ ခီဝဲနကူးဘၣ်အီၤမ့ၢ်ဂ့ၤ နလဲၤဖီၣ်ဘၣ်မ့ၢ်ဂ့ၤ လဲၤထီၣ်ဘၣ်မ့ၢ်ဂ့ၤ လဲၤဆံၣ်ဆါတၢ်လီၢ်ခွးတဖျၢၣ်ဃီမ့ၢ်ဂ့ၤ တလိၣ်လၢယုၢ်ဟဲဘၣ်နၤ direct ဘၣ်. လၢတၢ်ကဲန့ၣ်အဃိန့ၣ်နီၤ ပှၤလၢအဘၣ်တဂၤန့ၣ် ကဘၣ်အဝဲ isolate မ့ၢ်နီၤ ကဘၣ်အိၣ်ဝဲဒၣ် quarantine လၢတၢ်လီၢ်လၢပှၤပာ်ပနီၣ်ပှဲၤဘျီ ပှဲၤသီပှဲၤလါလၢအဝဲသ့ၣ်တုၤလၢအဃၣ်န့ၣ်တဘျီဖးလၢၤဘၣ် မ့ၢ်ကဘၣ်ဟးထီၣ် သနာ်က့ခဲန့ၣ် လၢကဘီအပူၤန့ၣ်နီၤ အဝဲ ပှၤဟးထီၣ်ဝဲဒၣ်လၢကီၢ်န့ၣ် အိၣ်ဝဲဒၣ်စှၤကတၢၢ်န့ၣ် 12 ဘ့ၣ် အဃိန့ၣ် ပှၤ 12 ဘ့ၣ်န့ၣ် ခဲခဲန့ၣ် လီၤပျံၤဒိၣ်မးလၢကဟဲကၠီၤပြါဝဲဒၣ်တၢ်ဆါအဃၣ်န့ၣ်လီၤ. ကဲ ကီၢ် 12 ဘ့ၣ်န့ၣ် မ့ၢ်ကီၢ်မနုၤလဲၣ် ပကတိၤကီၢ်လိာ်သးလၢတၢ်ကစီၣ်ခဲကအုတဘိနီၤ ပကတဲဘၣ်သး အဃိန့ၣ် ခဲခဲန့ၣ် ပာ်သူၣ်ပာ်သးလၢ hantavirus န့ၣ်နီၤ အိၣ်ဝဲဒၣ်သပှၢ်ကတၢၢ်လီၤ. World Health Organization WHO ဟ့ၣ်ပလီၢ်ဝဲဒၣ်လၢကီၢ်ကိးဘ့ၣ်ဒဲးလၢ ကကွၢ်ထံကွၢ်ဆးနီၤ ကကွၢ်မူးမူးနီၢ်နီၢ်ဘၣ်ဃးဝဲဒၣ် အပှၤကမျၢၢ်ဖိဟးထီၣ်ဟးလီၤသ့ၣ်တဖၣ်န့ၣ် ကစံးကွၢ်ဝဲဒၣ် ဘၣ်ဃးလၢတၢ်ဃၣ်တခါအံၤန့ၣ်လီၤ. အဃိန့ၣ် ဘၣ်မနုၤဃိလၢအဝဲန့ၣ် လီၤပျံၤဒိၣ်မး ဒီးသုဘၣ်ကတဲာ်ကတီၤစ့ၢ်ကီးသုဟံၣ် သုဘၣ်အိၣ်ဝဲဒၣ် protect ဝဲဒၣ်သုဟံၣ်မ့ၢ်နီၤ လၢတၢ်သ့ၣ်တဖၣ်အံၤန့ၣ် သုတဟဲလၢနအိၣ်တဂ့ၤမ့ၢ် စံးဃာ်ဝဲဒၣ်နဟံၣ်နီၤ ခီပညီ အဝဲဒၣ်နဘၣ်သူဝဲဒၣ်တၢ်ဒီသဒၢ protect ဝဲဒၣ်နသးကဲန့ၣ်မ့ၢ်မ့ၢ်နီၤ ပတဲဘၣ်သးကဲန့ၣ်န့ၣ် အဃိန့ၣ် ပကထံၣ်လိာ်သးလၢခဲကအု လၢပကတဲဝဲဒၣ်ကီၢ်ဖဲလဲၣ်တဘ့ၣ်လဲၣ်ဒီးကီၢ်ပှဲၤဘ့ၣ်လဲၣ်ခဲခဲန့ၣ် လၢအဝဲ spread အသးလံန့ၣ်လီၤ. အဃိန့ၣ် မ့ၢ်တၢ်လၢအလီၤပျံၤဒိၣ်မးနီၤ သမူသကိးနီၤ တမ့ၢ်တၢ်လၢလိာ်ကွဲဘၣ် အဃိလၢအမ့ၢ်ဘၣ်နၤန့ၣ် အမ့ၢ်ဘၣ်ဝဲဒၣ်ပှၤတဂၤဂၤန့ၣ် ပှၤကမူန့ၣ် အမျးကယၤစှၤဒိၣ်မးနီၤ အါလၢပှၤကသံလီၤမ့ၢ်နီၤ.